Hello ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, တနံၤညါအံၤန့ၣ် လါ December 12 သီ 2020 ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ကဟ့ၣ်ခီဟ့ၣ်နီၤသုတၢ်ကစီၣ်အကလုာ်ကလုာ်လၢထံဂုၤကီၢ်ဂၤမ့ၢ်နီၤ, international news မ့ၢ်နီၤ. ဒီးအဆိကတၢၢ်န့ၣ် Argentina နီၤ, ထံကီၢ်လၢအမ့ၢ်ဒၣ် South America ထံကီၢ်တဘ့ၣ်နီၤ, လၢထံကီၢ်လၢအအိၣ်ဝဲဒၣ်လၢ ကလံၤထံးကီၢ်အမဲရကၤနီၤ, ထံကီၢ် ကီၢ်မိၢ်ပှၢ်ပူၤနီၤ, Argentina န့ၣ်နီၤ, အဝဲအဘျီၣ်ဒိၣ်လၢ်ခီန့ၣ်နီၤ, ဟ့ၣ်ဝဲဒၣ် approve ဝဲဒၣ်မ့ၢ်နီၤ, ဟ့ၣ်ဝဲဒၣ်တၢ်ပျဲလၢ legalizing abortion နီၤ, လၢကဟ့ၣ်ဝဲဒၣ်တၢ်ပျဲလၢ တၢ်မၤလီၤတဲာ်ဖိန့ၣ် ကမ့ၢ်တၢ်ဖိးသဲစးနီၤ. အဃိသတးန့ၣ်နီၤ, တၢ်အၢတၢ်သီသ့ၣ်အါထီၣ်ဝဲဒၣ်အါမးဒီး ယနီၢ်ကစၢ်ဒၣ်ယဲန့ၣ်နီၤ, ယတဆီၣ်ထွဲဒၣ် abortion ဘၣ်နီၤ. Abortion န့ၣ် တၢ်ကြၢးမၤထဲဒၣ်လီၤလၢနီၤ, အဒိနီၤ, ပှၤမူဒါတဂၤန့ၣ်နီၤ, အဒၢဒီးအဘၣ်ကး accident နီၤ, ဒီးအဝဲန့ၣ်ဖိသၣ်ဒီးတမူလၢၤဘၣ်နီၤ, အဝဲန့ၣ် ဒီးနကမၤပူၤဖျဲးမတၤသးသမူလဲၣ်ဒ်န့ၣ်နီၤ. ဒီးမ့တမ့ၢ်ဒီးပှၤတနီၤနီၤလၢ အဖိန့ၣ်မ့ၢ်နီၤ, သံလၢအဒၢလီၤပူၤဒ်န့ၣ်သ့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ်, မတၤမးတအိၣ်ဒီးတၢ်စိကမီၤလၢ ကစံၣ်ညီၣ်ဆၢတဲာ်ဒၣ် မတၤကြၢးမူလဲၣ် မတၤတကြၢးမူလဲၣ်, အဒိပှၤတဂၤလၢ တၢ်ဖီၣ်ဆူၣ်အီၤဒၣ်လဲာ်, ပိာ်မုၣ်တဂၤလၢတၢ်ဖီၣ်ဆူၣ်အီၤဒၣ်လဲာ်နီၤ. တအိၣ်ဒီးတၢ်ခွဲးတၢ်ယာ်လၢကဆၢတဲာ်ဝဲဒၣ်လၢဖိသၣ်ဝဲလၢ အဒၢထီၣ်ဝဲအံၤန့ၣ် ကသံအကမူအဘၣ်နီၤ. ဘၣ်ဆၣ်ဒီးနကထံၣ်ဘၣ်ဒၣ်နီၤ, ဟီၣ်ခိၣ်ချၢဒီဘ့ၣ်ဃၣ်ဃၣ်န့ၣ်နီၤ, အဝဲသ့ၣ် legalize ဝဲဒၣ် abortion နီၤ, တမ့ၢ်ထဲလၢကီၢ်အမဲရကၤဘၣ်နီၤ, Australia သ့ၣ်ဒီး ယူရပၤထံကီၢ်တဘျုးဘ့ၣ်သ့ၣ်နီၤ, ထံကီၢ်လၢအတဟ့ၣ်ဝဲဒၣ်တၢ်ပျဲလၢ abortion န့ၣ် အိၣ်ဒၣ်ထဲလီၤလၢ Muslim ထံကီၢ်သ့ၣ်တဖၣ်လီၤနီၤ, အဝဲသ့ၣ်ဃ့မးနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, Buenos Aires, Argentina နီၤ, Buenos Aires န့ၣ် ကဲဒၣ် Argentina အဝ့ၢ်ခိၣ်နီၤ, lawmakers နီၤ, ပှၤလၢအဝဲန့ၣ် ထုးထီၣ်ဒၣ်တၢ်သိၣ်တၢ်သီတၢ်ဘျၢန့ၣ်နီၤ, လၢ Friday န့ၣ် အဝဲသ့ၣ်ဒုးဖျိဝဲဒၣ် bill တခါလၢ ကဒုးကဲထီၣ်ဝဲဒၣ် abortion န့ၣ် ကမ့ၢ်ဒၣ်တၢ်လၢအဖိးသဲစးနီၤ, ဒီး အဝဲန့ၣ် President Alberto Fernandez နီၤ, အဝဲဃ့ထီၣ်ဝဲဒၣ်နီၤ, propose ဝဲဒၣ်တၢ်ဝဲအံၤဖးယံာ်လံနီၤ, ဘၣ်မနုၤဃိလဲၣ်နီၤ, women right activity နီၤ, ပိာ်မုၣ်တၢ်ခွဲးတၢ်ယာ်ပှၤဟူးဂဲၤသ့ၣ်တဖၣ်န့ၣ် ဃ့ထီၣ်ဝဲနီၤ, ဒီးတဲဝဲဒၣ်မ့ၢ်နီၤ, bill တခါအံၤမ့ၢ်ဖျိဝဲဒၣ်လၢဘျီၣ်ဒိၣ်လၢ်ခီဒၣ်လဲာ် လိၣ်ဘၣ်ဝဲဒၣ်တၢ် အဝဲန့ၣ် တၢ်ဖးလၢဘျီၣ်ဒိၣ်ထးခီကဟ့ၣ်ဝဲဒၣ်တၢ်ပျဲဒ်အံၤနီၤ, အဃိသတးန့ၣ် အဝဲသ့ၣ်သးခုဝဲဒိၣ်မးနီၤ, တဲဝဲဒၣ်ဖဲလၢ ပှၤဟ့ၣ်ဝဲဒၣ်တၢ်ဖးလၢ ဘျီၣ်ဒိၣ်လၢ်ခီလၢ Argentina ဟ့ၣ်ဝဲဒၣ်တၢ်ဖးလၢ bill တခါအံၤ abortion bill တခါအံၤန့ၣ်နီၤ, ပှၤဟူးဂဲၤတၢ်လၢ women right သ့ၣ်တဖၣ်အိၣ်ခိးဝဲဒၣ်လၢတၢ်ချၢနီၤ, တုၤမ့ၢ်လၢအသ့ၣ်ညါဝဲဒၣ်လၢ ဘျီၣ်ဒိၣ်လၢ်ခီဒုးဖျိလံန့ၣ်နီၤ, အဝဲသ့ၣ်သူၣ်ခုသးခုဒီးကိးပသူထီၣ်န့ၣ်နီၤ, အဃိသတးန့ၣ်နီၤ, တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လီၤပျံၤတခါမ့ၢ်နီၤ, ဘၣ်မနုၤဃိလဲၣ်, ထံကီၢ်လၢအဟ့ၣ်ဝဲဒၣ်တၢ်ပျဲန့ၣ်အိၣ်ဝဲဒၣ် Mexico ထံကီၢ်နီၤ, ဒီး မ့မ့ၢ်ဒၣ်လၢ Argentina န့ၣ်နီၤ, တဲဝဲဒၣ်လၢအပူၤကွံာ်န့ၣ်နီၤ, တဟ့ၣ်ဝဲဒၣ်တၢ်ပျဲဘၣ်, ဟ့ၣ်ဒၣ်တၢ်ပျဲထဲလီၤလၢဒ်သိး ယတဲမုၢ်ကၢတၢ်ဂ့ၢ်ခံခါအဖီခိၣ်လီၤမ့ၢ်နီၤ, လၢဂ့ၢ်ဂီၢ်အူလၢမူတသ့တၢ်သံတၢ်မူအပတီၢ်ထဲန့ၣ်မး ဟ့ၣ်ဝဲဒၣ်တၢ်ပျဲ, ဒီးမ့တမ့ၢ်ဒီးပှၤလၢအဝဲန့ၣ် တၢ်မၤတရီတပါဒၢထီၣ်ဒ်န့ၣ်အီၤဒီး ဟ့ၣ်တၢ်ပျဲဘၣ်ဆၣ်ဒီးခဲအံၤန့ၣ်နီၤ, လီၤဂာ်ဝဲဒၣ်လၢက legalize ဝဲဒၣ် abortion ခဲလၢာ်ခဲဆ့မ့ၢ်နီၤ, ဒီးတဲဒၣ်စးထီၣ်ဝဲဒၣ်လၢ 1983 လံၤလံၤန့ၣ်နီၤ, ပိာ်မုၣ်လၢအဝဲန့ၣ် သးလီဝဲဒၣ် abortion ဒီးအကျဲးစၢးမၤဝဲဒၣ် abortion န့ၣ်နီၤ, ဒီးခီဖျိဝဲဒၣ်လၢ ထံကီၢ်တၢ်သိၣ်တၢ်သီတၢ်ဘျၢဒၣ်ဝဲတဟ့ၣ်တၢ်ပျဲဘၣ်အဃိ အဝဲသ့ၣ်ဘၣ်ဟးမၤဝဲဒၣ်လၢကသံၣ်သရၣ်လၢ အတအိၣ်ဒီးတၢ်သ့တၢ်ဘၣ်မ့ၢ်ဂ့ၤ, ကသံၣ်သရၣ်လၢအတ legal သ့ၣ်တဖၣ်မ့ၢ်ဂ့ၤအဃိန့ၣ်နီၤ, တဲဒၣ်ပိာ်မုၣ်သ့ၣ်တဖၣ်န့ၣ်သံဝဲဒၣ်အါမးနီၤ, ပိာ်မုၣ်လၢအသံလၢ abortion အဃိန့ၣ်နီၤ, ကအိၣ်ဝဲဒၣ်နီၤ 38,000 ဃၣ်ဃၣ်ညါ စးထီၣ်လၢ 1983 လံၤလံၤမ့ၢ်နီၤ, အဃိသတးန့ၣ် ခဲခဲအံၤန့ၣ်နီၤ, အဝဲသ့ၣ်မ့ၢ် legalize ဝဲအီၤဒ်န့ၣ် ကမၤသးဒ်လဲၣ်နီၤ, ကကဲထီၣ်ဝဲဒၣ်ဟ့ၣ်တၢ်ပျဲမ့ၢ်နီၤ, ဟ့ၣ်တၢ်ပျဲလၢပိာ်မုၣ်တနီၤနီၤနီၤ, ဒၢထီၣ်ဒီး တဆိကမိၣ်ထံဆိကမိၣ်ဆးဘၣ်ဒီးမၤလီၤတဲာ်ဝံၤဖိနီၤ, အဃိသတးန့ၣ် မ့ၢ်ဝဲဒၣ်တၢ်လီၤပျံၤတခါနီၤ, ဒီးအဂၤတမံၤန့ၣ်နီၤ, ဘၣ်ဃးဝဲဒၣ်လၢ legalize abortion ဝဲအံၤန့ၣ်နီၤ, Roman Catholic Church အီၤဒ်န့ၣ်နီၤ, အဝဲသ့ၣ်တီထီၣ်ဝဲဒၣ်နီၤ, တီထီၣ်ဝဲဒၣ်လၢ ကွီၢ်ဘျီၣ်ပူၤနီၤ, ဒ်သိးလၢ ပဒိၣ်သုတဒုးဖျိဝဲဒၣ်တဂ့ၤနီၤ, ဘၣ်ဆၣ်ဒီးနီၤ လၢဘျီၣ်ဒိၣ်လၢ်ခီလၢ Argentina န့ၣ် ဒုးဖျိဝဲလံ အိၣ်တ့ၢ်ဒၣ်လီၤလၢဘျီၣ်ဒိၣ်ထးခီနီၤ, အဃိသတးန့ၣ် မ့ၢ်ဝဲဒၣ်တၢ်လီၤပျံၤတခါမ့ၢ်နီၤ, ဘၣ်မနုၤဃိလဲၣ် ပအိၣ်မူဝဲဒၣ်လၢတၢ်ဆၢကတီၢ်လၢ ပှၤဟီၣ်ခိၣ်ဖိဒၣ်ဝဲနီၤ, မၤဒၣ်ဒ်အတၢ်ဆၢတဲာ်အသိးမ့ၢ်နီၤ, အဝဲသ့ၣ် ဂ့ၤဧါတဂ့ၤဧါန့ၣ်နီၤ, မ့ၢ်ထံၣ်လၢတၢ်မ့ၢ်ဘၣ်အသး တၢ်မ့ၢ်မုာ်ဘၣ်အသးန့ၣ် အဝဲသ့ၣ်မၤတၢ်ဆၢတဲာ်မ့ၢ်နီၤ, အဃိသတးန့ၣ်မ့ၢ်ဒၣ်တၢ်လီၤပျံၤတခါနီၤ. ဒီးဆူညါတခါန့ၣ် တၢ်ကစီၣ်လၢအဟဲဝဲဒၣ်လၢ Nigeria နီၤ, တနံၤညါအံၤန့ၣ်နီၤ, နီၢ်ကီၢ်န့ၣ်ကဲထီၣ်လၢမဟါကတနံၤနီၤ Friday ဟါလီၤခီ 9 နၣ်ရံၣ်နီၤ အမံးနံး 18 န့ၣ်နီၤ တဲဒၣ် gain အမံးနံး 48 န့ၣ်နီၤ နးလ့မ့ၢ်နီၤ နးလ့ gangster နီၤ အဝဲသ့ၣ်ဒၢးဝဲဒၣ်မီတီၤတုၤဒီးလဲၤနုာ်လီၤခးဝဲဒၣ်နီၤ ကၠိ အဝဲန့ၣ် တီၤဖုကၠိတဖျၢၣ်လၢ Nigeria လၢအအိၣ်ဝဲဒၣ်လၢကၠိဖိန့ၣ်အနီၣ်ဂံၢ်န့ၣ် 800 ဃၣ်ဃၣ်ညါနီၤ ဒီးတဲဝဲဒၣ်နီၤ အဝဲသ့ၣ်ခးပိၢ်ထီၣ်ဝဲဒၣ်ကျိလၢတၢ်ဖးဖီအဃိသတးန့ၣ် ပှၤကၠိဖိသ့ၣ်တဖၣ်ပျံၤတၢ်ဒီးစံးပြံပြးဝဲဒၣ်နီၤ ဒီးပှၤလၢအထံၣ်ထွဲဒၣ်တဲဝဲဒၣ်နီၤ ပှၤ gangster သ့ၣ်တဖၣ်အံၤန့ၣ်နီၤ အဝဲန့ၣ် ဖီၣ်ဝဲဒၣ်ပှၤဖိသၣ်တနီၤက့နီၤ ဘၣ်ဆၣ်ဒီးပှၤဖိသၣ် 200 300 ဃၣ်ဃၣ်လၢအဟးစံၣ်ခူသူၣ်လၢတၢ်လီၢ်ခီခၢၣ်နီၤ လၢတၢ်ကဲထီၣ်န့ၣ် အဝဲသ့ၣ်တဖၣ်ဟဲက့ၤကဒါက့ၤဝဲဒၣ်မ့ၢ်နီၤ ဒီးဖိသၣ်မိၢ်သ့ၣ်တဖၣ်န့ၣ်နီၤ တုၤလၢအဝဲသ့ၣ်အမိၢ်ပၢ်သ့ၣ်နၢ်ဟူဝဲန့ၣ်နီၤ အဝဲသ့ၣ်လဲၤစံၣ်ဝဲဒၣ်နီၤ လဲၤစံၣ်ဝဲဒၣ်ဒီးလဲၤစံၣ်ကွၢ်ဝဲဒၣ်အဖိသ့ၣ်တဖၣ်နီၤ အဃိသတးန့ၣ် ဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ president နီၤ Nigeria president လၢအမ့ၢ်ဒၣ် Muhammadu Buhari အီၤဒ်န့ၣ်နီၤ တဲဝဲဒၣ်လၢနီၤ အဝဲအံၤန့ၣ်မ့ၢ်ဝဲဒၣ်တၢ်လၢအဝဲန့ၣ် အအၢအသီမ့ၢ်နီၤ တၢ်လၢအအၢအသီလၢပှၤလၢအမၤတၢ်သ့ၣ်တဖၣ်အံၤမ့ၢ်ဒၣ်ပှၤအၢပှၤသီအဃိသတးန့ၣ် အဝဲပျၢ်လီၤဝဲဒၣ် ကဘီယူၤဒီးပၢၤကီၢ်သ့ၣ်တဖၣ်လၢကလူၤဖီၣ်ဝဲဒၣ်နီၤ ပှၤလၢအဝဲန့ၣ်နးလ့လၢအဟဲနုာ်လီၤခးတၢ်သ့ၣ်တဖၣ်အံၤနီၤ လၢအဒၢးဝဲဒၣ်မီတီၤတုၤနီၤ အဃိသတးန့ၣ်တဲဒၣ်လၢနီၤ တၢ်ကဲထီၣ်ဝဲန့ၣ် ကဲထီၣ်ဝဲဒၣ်လၢနီၤ Kankara ကီၢ်စဲၣ်လၢအအိၣ်ဝဲဒၣ်လၢ Nigeria ကလံၤစိးတက့ဒီးမ့ၢ်စ့ၢ်ကီးဝဲဒၣ်ကီၢ်ခိၣ်အိၣ်ဖျဲၣ်ထီၣ် ပတဲတၢ်လၢအဟံၣ်ဃီမ့ၢ်နီၤ ဒီးအဝဲန့ၣ်နးလ့လၢဟဲခးတၢ်န့ၣ် အကၠီၣ်ဝဲဒၣ် AK-47 မ့ၢ်နီၤ ဒီးတဲဒၣ်လၢ Nigeria ကလံၤစိးန့ၣ်နီၤ တၢ်ကဲထီၣ်သးဒ်အါမးလၢအပူၤကွံာ်တနွံန့ၣ်နီၤ မူးစလ့ၣ်ပှၤမၤပျီၢ်မၤဂီၤတၢ်နီၤ မၤသံဝဲဒၣ် farmer နီၤ ပှၤမၤစံာ်ဖိဝဲၢ်ဖိဧါနီၤ လၢအဂၤလၢအဆံသ့ၣ်နီၤ ကူၣ်ဝဲဒၣ်အကိၣ်သ့ၣ် စၢဃာ်သ့ၣ်နီၤ အဃိသတးန့ၣ် ပှၤထံဖိကီၢ်ဖိသ့ၣ်တဖၣ်ဒၣ်ပျံၤတၢ်ဒီးပှံၤထီၣ်တၢ်ဒိၣ်မးနီၤ ဒီးတၢ်ကစီၣ်အဂၤန့ၣ်နီၤ ပာ်စံးဝဲ Nigeria လၢအကဲဒိၣ်သ့ၣ်တဖၣ်န့ၣ်နီၤ တဲဒၣ်လၢအဝဲသ့ၣ်န့ၣ် ပှ့ၤန့ၢ်ဒၣ် citizenship လၢထံဂုၤကီၢ်ဂၤဒီး ဟးအိၣ်ဝဲဒၣ်လၢထံဂုၤကီၢ်ဂၤနီၤ အဃိသတးန့ၣ် ထံၣ်ဒၣ်လၢကီၢ်အမဲရကၤန့ၣ် Nigeria သ့ၣ်ဟဲအါမးနီၤ လၢအပူၤကွံာ်တနံၤခံနံၤန့ၣ် ဟဲထီၣ်ကၠိသ့ၣ်မ့ၢ်နီၤ အါတက့ၢ်ယထံၣ်ဒီးအဝဲသ့ၣ်န့ၣ် အါတက့ၢ်မ့ၢ်ပှၤကဲဒိၣ်သ့ၣ်မတၤသ့ၣ်လီၤမ့ၢ်နီၤ မ့ၢ်တကဲဒိၣ်ဒီးဟဲက့ၤကအိၣ်ဧါနီၤ ယဆိကမိၣ်စၢ်ဝဲမ့ၢ် ယမ့ၢ်အိၣ်လၢကီၢ်ပယီၤန့ၣ် အနံၣ် 100 ဃၣ်ဃၣ်ဒၣ်လဲာ် ယကဟဲထီၣ်ကၠိလၢအမဲရကၤအဂီၢ် က့ၤတအိၣ်ဘၣ်မ့ၢ်နီၤ အဃိသတးန့ၣ် ပှၤတဖၣ်န့ၣ် ဘၣ်ကဲဒိၣ်ဖးအါညါ အဝဲန့ၣ်မ့ၢ်တၢ်ကစီၣ်လၢအဝဲန့ၣ် Nigeria နီၤ တၢ်လီၤပျံၤလီၤဖုးတၢ်သံတၢ်ပှၢ်နီၤ ကဲထီၣ်ဝဲဒၣ်လၢဟီၣ်ခိၣ်ချၢန့ၣ် ကီၢ်ဆၢကတီၢ်ဒဲးနီၤ ပှၤဟီၣ်ခိၣ်ဖိသ့ၣ်အၢသီဒိၣ်မး ဒီးတၢ်ကစီၣ်ဆူညါတခါန့ၣ်နီၤ လၢအပူၤကွံာ်တနံၤန့ၣ်နီၤ ယဟ့ၣ်ခီဟ့ၣ်နီၤသုတၢ်ကစီၣ်လၢ Ethiopia ပှၤဘၣ်ကီဘၣ်ခဲဖိလၢအအိၣ်ဝဲဒၣ်လၢ Tigray တၢ်လီၢ်သ့ၣ်တဖၣ်နီၤ region ဖဲန့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲ ခီဖျိလၢပဒိၣ်ပဲာ်ဃာ်ကျဲလၢတပျဲလဲၤဝဲဒၣ် UN လၢကလဲၤဆှၢဒၣ်တၢ်အီၣ်မ့ၢ်ဂ့ၤနီၤ ကသံၣ်ကသီတၢ်မၤစၢၤမ့ၢ်ဂ့ၤဘၣ်နီၤ ဘၣ်ဆၣ်ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ UN ဆှၢလီၤဝဲဒၣ်နီၤ convoy နီၤ convoy န့ၣ် အကဲဒၣ် သိလ့ၣ်တဘျုးခိၣ်နီၤ သိလ့ၣ်ဖးထီပိာ်လိာ်သးခံတဘျုးခိၣ်ကန့ၣ်လၢအတီဝဲဒၣ်တၢ်အီၣ်တၢ်အီသ့ၣ်နီၤ လဲၤတုၤဝဲဒၣ်လၢ အဝဲန့ၣ် Ethiopia Tigray တၢ်လီၢ်လၢအဝဲန့ၣ် ဒဲကဝီၤအိၣ်တၢ်လီၢ်ဖဲန့ၣ်အဃိသတးန့ၣ်နီၤ တၢ်ဂီၤန့ၣ်နီၤ ယထံၣ်ဒၣ်လၢပှၤဒဲကဝီၤဖိသ့ၣ်တဖၣ်နီၤ အဝဲသ့ၣ်ရဲၣ်လီၤသးနီၤ ကၠီၣ်ဒီးခွးစလိၣ်ဖးဒိၣ်တဂၤတဘ့ၣ်တဂၤတဘ့ၣ် တနီၤကၠီၣ်ဒီးထံဒၢဧါနီၤ လၢအဝဲသ့ၣ်ခိးလီၤဝဲဒၣ်လၢကဒိးန့ၢ်ဘၣ်တၢ်အီၣ်အဂီၢ်နီၤ အဃိသတးန့ၣ် ပှၤဒိတၢ်ဂီၤန့ၣ် တဒိဖျါဝဲဒၣ်လၢအမဲာ်သးဘၣ်မ့ၢ်နီၤ ဒ်သိးလၢပှၤတဂၤဒီးဝဲ privacy အဂီၢ်နီၤ ဘၣ်ဆၣ်ဒီးယကွၢ်လၢ တၢ်ဂီၤပူၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပအိၣ်ဒဲကဝီၤခါမ့ၢ်နီၤ လၢပလဲၤတုၤလီၤသီသီမ့ၢ်ဂ့ၤနီၤ အဝဲသ့ၣ်ကူကၤဒၣ်သ့ၣ် ဖျီၣ်ခံဆ့ကၤသ့ၣ်ညါပြဲၢ်နီၤ ဒၢးဝဲဒၣ်ခီၣ်ဖံးဒ်သိး ခီၣ်ဖံး တမ့ၢ်ဆါကဆီဘၣ်နာ်က့ အဝဲန့ၣ် ပယီၤကိးကလဲၣ်ညါဖနၣ်နီၤ slipper ကန့ၣ်သ့ၣ်နီၤ ဒီး ဒုးသ့ၣ်နီၣ်ထီၣ်က့ၤလၢယအိၣ်လၢဒဲကဝီၤခါနာ်က့ မ့ၢ်ဒၣ်တၢ်ကစီၣ်အဂ့ၤလၢနီၤ UN လဲၤလီၤတုၤဒၣ်လၢအဝဲသ့ၣ်တၢ်လီၢ်ဖဲန့ၣ်နီၤ ဒီး လဲၤစိာ်စ့ၢ်ကီးကသံၣ်ကသီသ့ၣ်မတၤသ့ၣ်ဂ့ၤနီၤ လၢကဟ့ၣ်ခီဟ့ၣ်နီၤလီၤဝဲဒၣ်အဂီၢ်နီၤ ဒီးလၢ Tigray တၢ်လီၢ်န့ၣ်နီၤ ပှၤလၢအဃ့ၢ်ဖျိးထီၣ်နီၤ ကအိၣ်ဝဲဒၣ် 45,000 ဃၣ်ဃၣ်နီၤ လၢအကဲထီၣ်ဒၣ် refugee နီၤ ဒီးပှၤလၢအကဲ refugee တဖၣ်ဟဲစ့ၢ်ကီးဝဲဒၣ်လၢထံကီၢ်လၢအဘူးဒီးအဝဲသ့ၣ်လၢ ကပိာ်ကပၤလၢအဝဲန့ၣ် ထံလီၢ်ကီၢ်ပူၤတၢ်ဒုးကဲထီၣ်အလီၢ်မ့ၢ်နီၤ အဃိသတးန့ၣ် ဘၣ်ကီဘၣ်ခဲသ့ၣ်အိၣ်အါမးနီၤ လၢဟီၣ်ခိၣ်ချၢအံၤနီၤ ဒီးတၢ်ကစီၣ်ဆူညါတခါန့ၣ် မ့ၢ်ဝဲဒၣ်ယိၤကီၢ်မ့ၢ်နီၤ ယိၤကီၢ် တၢ်ကစီၣ်မုၢ်ကလဲၤတုၤဖဲလဲၣ် okay ယိၤကီၢ်န့ၣ်နီၤ အဝဲန့ၣ် ပှၤဂဲၤလိာ်ဝဲဒၣ်နီၤ လီၤဆီဒၣ်တၢ်သူၣ်ဘီၣ်သးစၢ်လၢအကဲဒၣ် pro democracy သ့ၣ်တဖၣ်န့ၣ်နီၤ အဝဲသ့ၣ်ဂဲၤလိာ်ဝဲဒၣ်လၢထံကီၢ်နီၤ တၢ်ဘျၢဘၣ်ဃးဝဲဒၣ်လၢ စီၤလိာ်စီၤပၤတဝဲနီၤ, ကဆီတလဲအဂီၢ်နီၤ, ဒီးအဝဲန့ၣ် လၢယိၤကီၢ်ပူၤန့ၣ်နီၤ pro democracy သ့ၣ်တဖၣ်သ့ၣ် အဝဲသ့ၣ် protest ဝဲန့ၣ် အိၣ်ဝဲဒၣ်တဘျုးလါဃၣ်ဃၣ်လံနီၤ, စးထီၣ်ဝဲဒၣ်လၢနံၣ်ထီၣ်ဒီးတုၤလၢခဲအံၤနီၤ အဝဲသ့ၣ် protest ဝဲဒၣ် ဒီးအဝဲသ့ၣ်ကတိၤထီဒါဝဲဒၣ်နီၤ သုးလၢအပၢတၢ်နီၤ, အကဲဝဲဒၣ်ပှၤလၢအကဲဒၣ်ကိတိာ်ခိၣ်ကျၢၢ်ခဲအံၤန့ၣ် အမ့ၢ်ဝဲဒၣ်သုးခိၣ်ဒိၣ်လီၢ်လံၤမ့ၢ်နီၤ, အဃိသတးန့ၣ် အဝဲသ့ၣ် အဝဲပၢတၢ်န့ၣ် အါတက့ၢ် ဟံးန့ၢ်ဝဲဒၣ်တၢ်စိတၢ်ကမီၤဒီး အဲၣ်ဒိးမၤသဘှံးဝဲဒၣ် democracy မ့ၢ်နီၤ, ဒ်န့ၣ်အသိးနီၤ ယိၤစီၤပၤလၢအထီၣ်ဝဲဒၣ်ခဲအံၤတဂၤလၢအမ့ၢ်ဝဲဒၣ် မဟာဝံကရၢလီၢ်ခၢၣ်အနီၢ်ကစၢ်ဒၣ်ဝဲနီၤ, တမ့ၢ်ဝဲဒၣ်စီၤပၤတဂၤလၢထံဖိကီၢ်ဖိ လီၤဆီဒၣ်တၢ်ထံဖိကီၢ်ဖိလၢဟဲလၢခံတစိၤသ့ၣ်တဖၣ်အံၤန့ၣ်နီၤ တဘၣ်သူၣ်ဘၣ်သးပသ့ၣ်အီၤဘၣ်နီၤ, ခီဖျိလၢအဝဲအတၢ်အိၣ်မူ အ lifestyle မ့ၢ်ဂ့ၤနီၤ, ဒီးအဂၤတမံၤန့ၣ်နီၤ စီၤလိာ်စီၤပၤတၢ်ဘျၢဘၣ်ဃးဝဲဒၣ်လၢနီၤ တၢ်ကတိၤထီဒါမ့ၢ် ကတိၤဒုၣ်ဒွဲၣ်ဝဲဒၣ်စီၤလိာ်စီၤပၤမ့ၢ်တသ့ဘၣ်လ့ၤတက့ၤန့ၣ် ဃံးဒိၣ်မးနီၤ, ပှၤလၢအမ့ၢ်မၤကမၣ်ဝဲဒၣ်တၢ်ဘျၢဝဲအံၤန့ၣ် လီၤဘၣ်ဝဲဒၣ်ဃိာ်တုၤဝဲဒၣ်လၢ 15 နံၣ်သ့ၣ်သ့နီၤ, ဒီးပှၤလၢအ protest န့ၣ်တဲဝဲဒၣ်မ့ၢ်နီၤ, တၢ်ဘျၢဝဲအံၤန့ၣ်နီၤ တမ့ၢ်ထဲဒၣ်လီၤလၢအဝဲန့ၣ် စီၤပၤအဒူၣ်အထၢလၢအအိၣ်မူခဲအံၤဘၣ်နီၤ, နမ့ၢ်ကတိၤဒုၣ်ဒွဲၣ် နမ့ၢ်ကတိၤထီဒါဘၣ်ဝဲဒၣ်စီၤပၤလၢ အသံလံလၢအနံၣ် 100 200 ဒၣ်လဲာ်နီၤ, ပှၤဖီၣ်နၤဒီးပှၤဒၢနုာ်နၤလၢဃိာ်သ့နီၤ, အဃိသတးန့ၣ်တဲဒၣ်တၢ်ဝဲအံၤန့ၣ် တလၢခၢၣ်မ့ၢ်နီၤ, ဒ်န့ၣ်အသိးနီၤ တၢ်ဘျၢဝဲအံၤန့ၣ် အတကွီၤလဲၣ်နီၤ, တတဲဝဲဒၣ်လီၤတံၢ်လီၤဆဲးဘၣ်အဃိသတးန့ၣ် ကဲဒၣ် အတကွီၤလဲၣ်အဃိသတးန့ၣ်နီၤ မၤဘၣ်ဒိဘၣ်ထံးဒၣ်ထံဖိကီၢ်ဖိ ဘၣ်မနုၤဃိလဲၣ်နီၤ, စီၤပၤသ့ၣ် စီၤလိာ်စီၤပၤသ့ၣ် မၤတၢ်ကမၣ်သ့ၣ်မနုၤသ့ၣ်အိၣ်ဒီး ပတဲတသ့နီတစဲးဘၣ်ဒီး စီၤလိာ်စီၤပၤသ့ၣ် အဝဲသ့ၣ်မ့ၢ်မူမ့ၢ်အီၣ်လၢပှၤထံဖိကီၢ်ဖိအတၢ်ခိတၢ်သွဲအဖီခိၣ်န့ၣ်နီၤ, ဘၣ်မနုၤဃိလၢအမၤတၢ်မ့ၢ်ကမၣ်န့ၣ်နီၤ ပတဲအဂ့ၢ်တသ့ဘၣ်လဲၣ်နီၤ, အဝဲသ့ၣ်တၢ်သံကွၢ်အိၣ်ဝဲဒၣ်ဒ်န့ၣ်နီၤ, အဃိသတးန့ၣ်တဲဒၣ်ခဲအံၤန့ၣ် ယိၤကီၢ်အတၢ်ဘျၢန့ၣ်မ့ၢ်နီၤ, ပှၤလၢအ protest သ့ၣ်တဖၣ်န့ၣ်တဲဒၣ် ယိၤကီၢ်အတၢ်ဘျၢန့ၣ်နီၤ တမ့ၢ်လၢတၢ်ကဘၣ်မၤဖှီၣ်ကွံာ်ဝဲဒၣ်ပှၤ protest သ့ၣ်တဖၣ်ဘၣ်, ဒီးတမ့ၢ်လၢတၢ်ကဘၣ်ဆီၣ်တံၢ်ဝဲဒၣ်ပှၤ protest သ့ၣ်တဖၣ်ဘၣ်နီၤ, မ့ၢ်ဝဲဒၣ်တၢ်ကဘၣ် repeal မ့ၢ်နီၤ, တၢ်ကဘၣ်ဘှီဘၣ်က့ၤဝဲဒၣ်တၢ်ဘျၢဝဲအံၤနီၤ, ဒီးတၢ်ဘျၢဝဲအံၤန့ၣ်ကဲဒၣ် Article 112 မ့ၢ်နီၤ, လၢအဝဲန့ၣ် ဘၣ်ဃးဝဲဒၣ်လၢတၢ်ထီဒါဝဲဒၣ်စီၤလိာ်စီၤပၤတန့ၢ်ဘၣ်, ဒီးခဲအံၤန့ၣ်နီၤ ယိၤစီၤပၤန့ၣ် တဲဒၣ်လၢဟီၣ်ခိၣ်ချၢ monarchy မ့ၢ်နီၤ, စီၤပၤခဲလၢာ်အကျါန့ၣ်နီၤ မ့ၢ်ဝဲဒၣ်စီၤပၤလၢအကဲဒိၣ်ကတၢၢ် ဘၣ်မနုၤဃိလဲၣ် လၢအဝဲထီၣ်ဝဲဒၣ်စီၤပၤန့ၣ်နီၤ ထံကီၢ်တၢ်ထူးတၢ်တီၤလၢအလီၤလိၣ်ဝဲဒၣ်လၢအကကွဲၢ်လၢအကထိကထိသ့ၣ်တဖၣ်န့ၣ် အဝဲက့ၤပာ်ဝဲဒၣ်လၢအမံၤဖီလာ်မ့ၢ်နီၤ, စံးတၢ်န့ၣ်နီၤ တပာ်ဝဲဒၣ်လၢထံကီၢ်တၢ်ထူးတၢ်တီၤဘၣ်, က့ၤပာ်ဝဲဒၣ်လၢအတၢ်ထူးတၢ်တီၤမ့ၢ်နီၤ, အဃိသတးန့ၣ်မ့ၢ်နီၤ ထံဖိကီၢ်ဖိတဘၣ်သးစ့ၢ်ကီးဘၣ်, ဒ်န့ၣ်အသိးနီၤ အဝဲလဲၤအိၣ်ဝဲဒၣ်လၢ Germany နီၤ, တအိၣ်စ့ၢ်ကီးလၢထံကီၢ်ပူၤဘၣ်နီၤ, အဃိသတးန့ၣ်နီၤ ထံဖိကီၢ်ဖိလၢအပူၤကွံာ်တလါန့ၣ်နီၤ ပှၤ protest စ့ၢ်ကီးဝဲဒၣ်လၢ Germany နီၤ, အဝဲသ့ၣ်ဃ့ထီၣ်ဝဲဒၣ်လၢ Germany နီၤ, Germany မ့ၢ်ဂ့ၤဒီး international community ထံဂုၤကီၢ်ဂၤမ့ၢ်ဂ့ၤနီၤ, ဒ်သိးကကွၢ်လီၤဝဲဒၣ်နီၤ ယိၤစီၤပၤတၢ်မၤဝဲအံၤနီၤ, ဒီးဒ်သိးကဆၢထၢၣ်ဝဲဒၣ်ဒီး pro democracy protest သ့ၣ်တဖၣ်, ဒီးကဆီတန့ၢ်ဒၣ်ယိၤစီၤပၤလၢကဆီတလဲဝဲဒၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်အံၤန့ၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် ပှၤထၢတၢ်ကစီၣ်လၢယိၤကီၢ်နီၤ, ဟ့ၣ်လီၤဝဲဒၣ်လၢ VOA တၢ်ကစီၣ်သန့န့ၣ်လီၤနီၤ. အဃိသတးန့ၣ် ခဲခဲအံၤန့ၣ်နီၤ ထံကီၢ် ပကထံၣ်ဘၣ်လၢထံကီၢ်လၢပှၤ protest န့ၣ် အိၣ်အါမး, ဒီးတၢ်ဆီတလဲသ့ၣ်နီၤ ဟဲအါမးလၢမုၢ်မဆါတနံၤညါအံၤ ဒီးတၢ်ဆီတလဲန့ၣ် အဂ့ၢ်အိၣ်ဒီးအအၢအိၣ်ဝဲဒၣ်န့ၣ်လီၤနီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်အကလုာ်ကလုာ်လၢတဟါညါအံၤန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်အံၤနီၤ. ဒီးသုမ့ၢ်ကဲပှၤကွၢ်အံၤ channel အဆိကတၢၢ်တဘျီန့ၣ်နီၤ သးပ့ၤနီၣ် subscribe တဂ့ၤနီၤ, ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဝဲဒၣ် comment န့ၣ်တက့ၢ်နီၤ. ဒီးခဲမုၢ်ဆ့ၣ်န့ၣ်နီၤ ယကဟ့ၣ်ခီဟ့ၣ်နီၤဒၣ်တၢ်ကစီၣ်ဘၣ်ဃးဝဲဒၣ်လၢ child bride မ့ၢ်နီၤ, ပှၤဖိသၣ်လၢအမိၢ်အပၢ်ဆါလီၤကွံာ် ဖိသၣ်မုၣ်မ့ၢ်နီၤ, လီၤဆီဒၣ်တၢ်ပိာ်မုၣ်လၢအမိၢ်အပၢ်ဆါလီၤကွံာ်အီၤလၢကကဲထီၣ်ပှၤဖိ ပှၤမါအဂီၢ်မ့ၢ်နီၤ. အဃိသတးန့ၣ် လီၤထံၣ်န့ၢ်သးဒိၣ်မးအဃိသတးန့ၣ် ခဲမုၢ်ဆ့ၣ်န့ၣ် သုကဒိကနၣ်ဘၣ်ဝဲဒၣ်တၢ်ကစီၣ်လၢအကဒုးအါထီၣ်ဝဲဒၣ်သု knowledge မ့ၢ်နီၤ. တၢ်ဘျုးဒိၣ်မး နၤလၢအဂ့ၤကိးဂၤဒဲးနီၤ. Bye bye.